အိၣ်ဆူၣ်ချ့ကိးဂၤ R2K ကွဲၤလ့လိၤပာ်ဒိကနၣ်တၢ်ဖိခဲလၢာ်, တနံၤ 2026 နံၣ် လါဖ့ၤဘြူၤအါရံၤ 3 သီနံၤ, လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ်, တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ, တၢ်ဒုးဆူၣ်လၢဖးကၣ်နီၣ်ကျိဖးဒိၣ်လဲၤလီၤတဲာ်ပိၢ်ဖးဝဲဒၣ်ဖဲ တၢ်မၤလိကၠိဖီခိၣ်အဃိ, ဘၣ်ဒိဝဲဖိသၣ်ခံဂၤတၢ်ကစီၣ်, ဝီကီၢ်ဆၣ်ဒီးမၠဲၣ်ကီၢ်ဆၣ်တဖၣ်အပူၤ, တၢ်ဒုးဃီၤဝဲသုးဆီလီၤသးတၢ်လီၢ်ဒီးသုးကျိၤအဃိ, သုးဖိသံယဲၢ်ဂၤတၢ်ကစီၣ်, ခီဖျိသုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအဃိ, ကီၢ်ပယီၤမုၢ်ကျိၤဝဲၤကွာ်လီၤသတြူာ်ကွံာ် dollar 100 billion ဃၣ်ဃၣ်ဒီး, ကက့ၤတုၤဆူအပူၤကွံာ်တၢ်အိၣ်သးအဂီၢ် ယံာ်ဝဲနံၣ်တဖၣ်သ့အဂ့ၢ် UN စံးဝဲတၢ်ကစီၣ်ဒီး, တၢ်လိၣ်ဘၣ်လိာ်ကွီၢ်တၢ်လၢပယီၤသုးမၤဘူၣ်မၤဒါအဖီခိၣ်တဖၣ်န့ၣ်, Timor-Leste ပဒိၣ်ပရၢဝဲဒၢး တူၢ်လိာ်အိးထီၣ်တၢ်မူၤတၢ်ရၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ကချ့ၣ်ကီၢ်စဲၣ် ဖးကၣ်ကီၢ်ဆၣ်အပူၤ တၢ်ဒုးဆူၣ်လၢ KIA PDF သုးပာ်ဖှိၣ်ဒီး သုး commission အဘၢၣ်စၢၤဒီး, ကျိဖးဒိၣ်လဲၤလီၤတဲာ်ပိၢ်ဖးဝဲဒၣ်ဖဲတၢ်မၤလိကၠိဖီခိၣ်အဃိ, ဘၣ်ဒိဝဲဖိသၣ်ခံဂၤအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. မဟါလါဖ့ၤဘြူၤအါရံၤ 2 သီနံၤ ဂီၤအနၣ်ရံၣ် 10 ဃၣ်ဃၣ်ဆၢကတီၢ်, ကျိဖးဒိၣ်လဲၤလီၤတဲာ်ပိၢ်ဖးဝဲဒၣ်ဖဲဝ့ၢ်ဖးကၣ် ငပျီဒီကဝီၤဒ့အပူၤ နီၣ်ဂံၢ် 1 တီၣ်ထီၣ်ကၠိဖီခိၣ်န့ၣ်လီၤ. ဖးကၣ်အပူၤ တၢ်ဒုးကဲထီၣ်တ့ၢ်ဝဲဖဲလၢသုး commission မၤတၢ်ဃုထၢ ဖဲလါယနူၤအါရံၤ 25 သီအနံၤလံၤလံၤဝံၤ, တၢ်ဒုးဟဲဆူၣ်ထီၣ်ဝဲတသီဘၣ်တသီဒီး, ကျိဖးဒိၣ်လဲၤလီၤတဲာ်ဝဲဆူဝ့ၢ်ပူၤတၢ်မၤလိကၠိဖီခိၣ်အပတီၢ် တၢ်ဒုးဆူၣ်ဝဲန့ၣ်လီၤ. ဖိသၣ်လၢသးနံၣ်အိၣ် 10 နံၣ်လၢအမ့ၢ်ပိာ်ခွါတဂၤဒီးပိာ်မုၣ်တဂၤဘၣ်ဒိဝဲအဂ့ၢ် လီၢ်ကဝီၤဖိတဂၤစံးဝဲန့ၣ်လီၤ. တၢ်ဒုးတဖၣ်န့ၣ် ကဲထီၣ်အသးဖဲယၤမၣ်သဝီ, ထိဘိၣ်သဝီ, ဆါကွဲာ်ဒီး ရှးရီၣ်ခးသဝီအကပၤ, ညီၣ်ဘ့ၣ်ကီ, မၡံၣ်ကထီၣ်ကဝီၤဒ့အကပိာ်ကပၤဝံၤ သုး commission တကပၤခးလီၤဝဲကျိဖးဒိၣ်တဖၣ်လၢ သုးတၢ်တိာ်ကူၣ်ကျဲၤပူၤအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. အခဲအံၤ ကျိဖးဒိၣ်ဟဲလီၤတဲာ်ပိၢ်ဖးထီၣ်အံၤစ့ၢ်ကီး ခီဖျိလၢသုး commission တကပၤ ဘၣ်ဒိဆါလၢတၢ်ဒုးအပူၤအဃိ, ပာ်ဝဲလီၢ်ကဝီၤကမျၢၢ်ဒ်တၢ်ခးပနီၣ်အသိးဝံၤ, ပညိၣ်ဒုးဝဲလိၤလိၤအဂ့ၢ် လီၢ်ကဝီၤဖိတနီၤစံးဝဲန့ၣ်လီၤ. တၢ်ဒုးတဖၣ်ဟဲဆူၣ်ထီၣ်သ့အဃိ လီၢ်ကဝီၤဖိတဖၣ် ခးစှၤဃာ်ဆူတၢ်လီၢ်လၢအပူၤဖျဲးအလီၢ်တဖၣ်အဂီၢ်, ပှၤလၢအိၣ်ဘူးဒီးသုးဂ့ၢ်ဝီတၢ်အိၣ်သးတနီၤဟ့ၣ်ပလီၢ်ဃာ်ဝဲန့ၣ်လီၤ. ဖးကၣ်အပူၤ သုး commission ကလံၤကျါတၢ်လီၤဘၣ်ယိၣ်, ကျိဖးဒိၣ်တၢ်လီၤဘၣ်ယိၣ်ဒီး တၢ်ဒုးတဖၣ်စ့ၢ်ကီး ကဲထီၣ်ကဒီးသ့အဃိ ကအိၣ်ဘၣ်လၢတၢ်ပလီၢ်ပဒီအပူၤအဂီၢ် KIA PDF သုးပာ်ဖှိၣ်တဖၣ် ဟ့ၣ်ပလီၢ်ဃာ်ဝဲဆူလီၢ်ကဝီၤဖိတဖၣ်အအိၣ်န့ၣ်လီၤ. ပကိကီၢ်ခီ ဝီကီၢ်ဆၣ်အပူၤ သုး commission ဆီလီၤအသးတၢ်လီၢ်ဒီး ပျူစောထီးအခိၣ်အိၣ်ဟံၣ်တၢ်ခးဝဲလၢကျိဖးဒိၣ်အဂ့ၢ် ပကိ District People Defense Organization ပကိကီၢ်ရ့ၣ် ပကဖ ပှၤဘၣ်မူဘၣ်ဒါတဲဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 1 သီနံၤန့ၣ် ဝီကီၢ်ဆၣ် လဲၤပၣ်သဝီပူၤ သုး commission ဆီလီၤဃာ်ဝဲကျိဖးဒိၣ်အလီၢ်ဒီး ပျူစောထီးအခိၣ်အိၣ်ဟံၣ် တၢ်ခးဝဲလၢကျိဖးဒိၣ်အဂ့ၢ် တၢ်ဒုးတဘျီအံၤအပူၤ သုး commission တကပၤ တၢ်သံတၢ်ပှၢ်တၢ်အိၣ်သး တၢ်ပာ်ဂၢၢ်ပာ်ကျၢၤဝဲတန့ၢ်ဒံးဘၣ်. သဝီဝဲန့ၣ်အပူၤ သုး commission အသုးဒီး ပျူစောထီးဂံၢ်ဘါကအိၣ်ဝဲ 40 ဂၤဃၣ်ဃၣ်န့ၣ်လီၤ. တၢ်ဟးဂူာ်ဟးဂီၤတၢ်အိၣ်သးဒုးတသ့ၣ်ညါဒံးဘၣ်အဂ့ၢ် ပကိ District People Defense Organization ပကိကီၢ်ရ့ၣ် ပကဖ ပှၤဘၣ်မူဘၣ်ဒါတဲဝဲန့ၣ်လီၤ. လၢမကွ့ကီၢ်ခီ မၠဲၣ်ကီၢ်ဆၣ် အီည့သဝီပူၤ သုး commission အသုးကျိၤလၢဟဲနုာ်လီၤတဖၣ် အိးထီၣ်ဝဲတလါမ့ၣ်ပိၢ်လၢတၢ်ပၢၢ်ဆၢသုးပာ်ဖှိၣ်တဖၣ်ဒိၣ်ဃာ်ဝဲဒီး ဖဲအဝဲသ့ၣ်အိးထီၣ်ဝဲအကတီၢ် ပိၢ်ဖးထီၣ်ဒီးသုးဖိယဲၢ်ဂၤသံဝဲအဂ့ၢ် အညၣ်ဟီၣ်ကဝီၤ ဒုးယၤကရၢထုးထီၣ်ပာ်ဖျါဝဲန့ၣ်လီၤ. လါယနူၤအါရံၤ 31 သီနံၤ မၠဲၣ်ကီၢ်ဆၣ် အီည့သဝီပူၤ သုးကျိၤလၢဟဲနုာ်လီၤန့ၣ် နုာ်လီၤဒုးဝဲအညၣ်ဟီၣ်ကဝီၤ ဒုးယၤကရၢသုးကလၢၤအဂ့ၢ် ဒီးဖဲနုာ်လီၤအကတီၢ်အိးထီၣ်ဝဲတလါမ့ၣ်ပိၢ်လၢ တၢ်ပၢၢ်ဆၢသုးဖိတဖၣ်ဆီလီၤဃာ်ဝဲဒီး ပိၢ်ဖးထီၣ်အဃိသံဖဲအလီၢ်တဘျီဃီသၢဂၤ, အိၣ်တ့ၢ်ခံဂၤန့ၣ် ဖဲတုၤလၢအီည့သဝီအကတီၢ်သံကွံာ်ဒီး သုးဖိသၢဂၤစ့ၢ်ကီး ဘၣ်ဒိဘၣ်ထံးနးနးကျံၤကျံၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုး commission အသုးကျိၤဝဲန့ၣ် လၢအညၣ်ဟီၣ်ကဝီၤ ဒုးယၤသုးကလၢၤအပူၤ က့ၤစိာ်ဝဲတၢ်မၤပိၢ်ဖးပီးလီဒီး သုးကူသုးကၤ တၢ်ဖိတၢ်လံၤလၢတၢ်ထုးထီၣ်တဖၣ် ဒွဲၣ်အူကွံာ်စ့အကကွဲၢ် 100 ဃၣ်ဃၣ်ဝံၤ ဟုးသးထၢၣ်လၢအိၣ်ဖဲအီည့သဝီသီခါဖၠၣ်တဖၣ် က့ၤစိာ်ဝဲဒီးသိလ့ၣ်လွံၢ်ခိၣ်အဂ့ၢ် အညၣ်ဟီၣ်ကဝီၤ ဒုးယၤကရၢတကပၤအိၣ်ဆၢထၢၣ်ဃုာ်ဒီးကမျၢၢ်တဖၣ်ဝံၤ ပှၤလၢဆီၣ်ထွဲမၤစၢၤတၢ်ကိးဂၤဒဲး စံးဘျုးဘၣ်ဝဲအဂ့ၢ် ထုးထီၣ်ဘိးဘၣ်ရၤလီၤတၢ်ကစီၣ်န့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအဃိ ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်အိၣ်သးဒီး မုၢ်ကျိၤဝဲၤကွာ်တၢ်ဃံးတၢ်စ့တဖၣ်ဟဲနးထီၣ်ဃုာ်ဒီး ကီၢ်ပယီၤမုၢ်ကျိၤဝဲၤကွာ်န့ၣ် လီၤသတြူာ်ကွံာ် dollar 100 billion ဃၣ်ဃၣ်ဝံၤ ကီၢ်ပူၤတၢ်တ့ထုးထီၣ်အလုၢ်အပှ့ၤ GDP စ့ၢ်ကီး ကက့ၤတုၤဆူတချုး COVID တၢ်ဆါကဲထီၣ်တၢ်အိၣ်သးအဆၢကတီၢ်အဂီၢ် ကယံာ်ဝဲသ့နံၣ်တဖၣ်အဂ့ၢ် ဘီမုၢ်စၢဖှိၣ်ကရၢ ထုးထီၣ်ပာ်ဖျါဃာ်ဝဲလံာ်ပာ်ဖျါတဘ့ၣ်န့ၣ်လီၤ. တကးဘၣ်သုး commission တၢ်ဃုထၢအယီၤဘျးအံၤစ့ၢ်ကီး တမ့ၢ်လၢကကဲထီၣ်ကမျၢၢ်တၢ်ပၢတၢ်ပြးဘၣ်အဃိ ကက့ၤတုၤဆူကမျၢၢ်တၢ်ပၢတၢ်ပြးအဂီၢ် ကဘၣ်ဒိးသန့ၤထီၣ်အသးလၢ တၢ်မၤအသးသ့နီၢ်နီၢ်ကျဲသၢဘိအဂ့ၢ် ဘီမုၢ်စၢဖှိၣ်ကရၢလံာ်ပာ်ဖျါအပူၤပာ်ဖျါဃာ်ဝဲန့ၣ်လီၤ. အကျိၤအကျဲတဖၣ်လၢကက့ၤတုၤဆူကမျၢၢ်တၢ်ပၢတၢ်ပြးတဖၣ်န့ၣ်မ့ၢ်ဝဲ တၢ်မၤပျီၢ်မၤဂီၤတဖၣ်ကပတုာ်ကွံာ်အဂီၢ်, ပှၤခဲလၢာ်ပာ်ဖှိၣ်တၢ်တၢၣ်ပီၣ်တဲသကိးအဂီၢ် ကဘၣ်အိၣ်ဒီးတၢ်အၢၣ်လီၤလၢအမ့ၢ်အတီအဂီၢ်, ကဘၣ်ပျၢ်ကဒါက့ၤကီၢ်ခိၣ်အူဝင်းမြင့်ဒီးထံကီၢ်ပှၤဟ့ၣ်ကူၣ်တၢ်ဒီးစၣ်စူကၠံတဖၣ်ပာ်ဃုာ် ပှၤလၢဘၣ်တၢ်ဖီၣ်ဃာ်အီၤလၢတဖိးသဲစးတဖၣ်အဂ့ၢ် ဘီမုၢ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ် Antonio Guterres တဲလီၤဝဲဖဲ သုးန့ၣ်စူၤထံကီၢ်တၢ်စိတၢ်ကမီၤပှဲၤထီၣ်ယဲၢ်နံၣ်အနံၤန့ၣ်လီၤ. ကီၢ်ပယီၤန့ၣ် ကအိၣ်ဒီးတၢ်ဘှါရှဲတၢ်သဘံၣ်သဘုၣ်အဂ့ၢ်ခီၣ်ထံးခီၣ်ဘိလၢလၢပှဲၤပှဲၤ, ကအိၣ်ဒီးတၢ်ဟံးန့ၢ်မူဟံးန့ၢ်ဒါ, တၢ်ခီၣ်ဆၢက့ၤဂ့ၢ်ဂီၢ်အူပှၤဟီၣ်ခိၣ်ဖိတၢ်ဒိသူၣ်ဒိသးဒီး တၢ်ဂုၤထီၣ်ပသီထီၣ်တၢ်လိၣ်ဘၣ်တဖၣ်အဂီၢ်, လီၢ်ကဝီၤဒီးထံဂုၤကီၢ်ဂၤတၢ်ဃူတၢ်ဖိး, တၢ်ရ့လိာ်ဘၣ်ထွဲတဖၣ်ကဘၣ်အိၣ်ဝဲတဘိယူၢ်ဃီတဖၣ်လိၣ်ဝဲသပှၢ်ကတၢၢ်အဂ့ၢ် အလံာ်ပာ်ဖျါအပူၤပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤအပူၤ တၢ်မၤကမၣ်လုၢ်သ့ၣ်ခါပတာ်ဝဲ ထံဂုၤကီၢ်ဂၤပှၤဂ့ၢ်ဝီခွဲးယာ်တၢ်ဘျၢသဲစးဒီး ထံဂုၤကီၢ်ဂၤပှၤဟီၣ်ခိၣ်ဖိတၢ်ဒိသူၣ်ဒိသးဂ့ၢ်ဝီတၢ်ဘျၢသဲစးတဖၣ်အဃိ, ကမျၢၢ်တဖၣ်တူၢ်ဘၣ်ဝဲအဖၢမုၢ်နံၤဒီး ကီၢ်ပယီၤသုးမုၢ်ဒိၣ်န့ၣ် ပူၤဖျဲးဒီး တၢ်ဟံးန့ၢ်မူဟံးန့ၢ်ဒါလၢအတၢ်မၤကမၣ်အဖီခိၣ်အဂ့ၢ် ဘီမုၢ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ် Antonio Guterres အပှၤကတိၤတၢ်ပၢစံးဝဲန့ၣ်လီၤ. ကီၢ်ပယီၤကမျၢၢ်တဖၣ်ဘၣ်သဂၢၢ်ဒီးတၢ်နးထီၣ်ဖှီၣ်ဒိၣ်ဒိၣ်ယိာ်ဝံၤ သုးကရူၢ်အကလံၤကျါတၢ်ဒုးလၢအမၤဘၣ်ဒိကမျၢၢ်ဟဲအါထီၣ် တၢ်အီၣ်တၢ်အီတလၢတလီၢ်ဒီး ထံကီၢ်အပူၤပှၤလၢခီကီၢ်ဆၢဃ့ၢ်ပူၤဖျဲးထီၣ်ကွံာ်ဝဲအိၣ်လံ ခဲလၢာ်ယဲၢ်ဖီၣ်ခံကကွဲၢ်အဂ့ၢ် ဘီမုၢ်စၢဖှိၣ်ကရၢပှၤကတိၤတၢ်ပၢခံဂၤတဂၤ ဖးဟးဟဲစံးဝဲန့ၣ်လီၤ. ကီၢ်ပယီၤပှၤနီၣ်ဂံၢ်လွံၢ်ပူတပူဃၣ်ဃၣ်န့ၣ် ဘၣ်သဂၢၢ်ဒီးတၢ်အီၣ်တၢ်အီတလၢတလီၢ်ဒိၣ်ဒိၣ်မုၢ်မုၢ်ဝံၤ သၢပူတပူဘျဲၣ်တခီလိၣ်ဘၣ်ဝဲ ပှၤတဝၢတၢ်မၤစၢၤတဖၣ်လၢဂ့ၢ်ဝီအူအပူၤအသိး တၢ်ကလဲၤမၤစၢၤတၢ်ဆူရခၢၣ်ကီၢ်စဲၣ်ပှၤဃုာ်လီၢ်ကဝီၤလၢလိၣ်ဘၣ်တၢ်မၤစၢၤတဖၣ်အိၣ်အဂီၢ် တၢ်တြီတံာ်တာ်ဝဲခဲအံၤခဲအံၤအဂ့ၢ် လံာ်ပာ်ဖျါအပူၤပာ်ဖျါဃာ်ဝဲန့ၣ်လီၤ. ပယီၤသုးခိၣ်နၢ်မ့ၢ်အီၣ်လဲၣ်ပာ်ဃုာ် ပယီၤသုးမၤဘူမၤဒါတဖၣ်န့ၣ် လၢတၢ်မၤကမၣ်သုးကီၢ်မ့ၢ်ဒီးကလုာ်ဒူၣ်စၢၤသွဲၣ်အဖီခိၣ်တဖၣ်အဂီၢ် အမူဒါအိၣ်အဂ့ၢ် တၢ်လဲၤတၢၣ်ဝဲလၢကီၢ်တံၤမီလဲစတ့အဖီခိၣ် လၢအခဲအံၤတံၤမီလဲစတ့ သဲစးပှၤဘၣ်မူဘၣ်ဒါတဖၣ် တူၢ်လိာ်အိးထီၣ်ဃာ်ဝဲတၢ်မူၤတၢ်ရၤလံန့ၣ်လီၤ. တၢ်အံၤလၢမုၢ်ထီၣ်ကလံၤထံးအ့ရှၢ အာစံယံကရၢအကျါ ထံကီၢ်ကရၢတဘ့ၣ်န့ၣ် ဘၣ်ထွဲဒီးကရၢထံကီၢ်အဂၤတခါဂ့ၢ်ဝီအဖီခိၣ် လၢအဆိကတၢၢ်တဘျီ တူၢ်လိာ်ဒီးအိးထီၣ်ဃာ်တၢ်မူၤတၢ်ရၤန့ၣ်လီၤ. ဘၣ်ထွဲဒီးတၢ်တၢၣ်ဒီးတဖၣ်န့ၣ် ဆီပှၤဂ့ၢ်ဝီကရၢ CHRO တီခိၣ်ရိၣ်မဲမၤဝဲဝံၤ လၢအပူၤကွံာ်ခံနွံန့ၣ် လဲၤတၢၣ်တၢ်လၢတံၤမီလဲစတ့ဝ့ၢ်ခိၣ် ဒံလံအပူၤ ပဒိၣ်သဲစးဝဲၤဒၢးအိၣ်န့ၣ်လီၤ. တၢ်လဲၤတၢၣ်တၢ်ဒ်သိးအံၤဝံၤအလီၢ်ခံ တၢ်ဂ့ၢ်အံၤ တၢ်ဘၣ်အိးထီၣ်တၢ်မူၤတၢ်ရၤန့ၣ် တၢ်ကပဲာ်ထံနီၤဖးအဂီၢ် တံၤမီလဲစတ့ပဒိၣ်ပီၢ်ရီတဂၤ သဲစးဘၣ်မူဘၣ်ဒါတဖၣ် ဟ့ၣ်လီၤအီမူဒါန့ၣ်လီၤ. လၢအခဲအံၤတၢ်မူၤတၢ်ရၤတဖၣ်န့ၣ် တၢ်လိၣ်ဘၢလိာ်ကွီၢ်အီၤအဂီၢ် တၢ်ဆၢတဲာ်ဝဲန့ၣ်လီၤ. တံၤမီလဲစတ့တကပၤ တူၢ်လိာ်အိးထီၣ်တၢ်မူၤတၢ်ရၤဒ်သိးအံၤအဖီခိၣ် တူၢ်လိာ်ဘၣ်ဝဲဒီး ဆီကလုာ်ပာ်ဃုာ်ကီၢ်ပယီၤဒီတဘ့ၣ်ကမျၢၢ်တဖၣ်အဂီၢ် တၢ်ဃုထံၣ်န့ၢ်တၢ်တီတၢ်တြၢ်အဂီၢ် ဆူမဲာ်ညါကဖီၣ်လိာ်စုမၤသကိးတၢ်ဒီး တံၤမီလဲစတ့ပဒိၣ်တဖၣ်ဒီး ကမျၢၢ်တၢ်ကရၢကရိတဖၣ်အဂ့ၢ် CHRO အပှၤမၤမူဘၣ်ဒါ စလဲစၣ်အီၤ ထုးထီၣ်ဘိးဘၣ်ရၤလီၤဝဲလီၤ. လၢကီၢ်တံၤမီလဲစတ့အပူၤ တူၢ်လိာ်သူဝဲထံဂုၤကီၢ်ဂၤသဲစးတၢ်စံၣ်ညီၣ်ပၢ Universal Jurisdiction အဃိ တၢ်အိးထီၣ်တၢ်မူၤတၢ်ရၤကန့ၢ်အဂီၢ် တၢ်မၤထွဲဝဲအဂ့ၢ် လၢဂ့ၢ်ဝီတဘျီအံၤ ပှၤမၤစၢၤ CHRO လၢအိၣ်ဆီလီၤအသးဖဲ ဝ့ၢ်လိဒိၣ်လၢအမ့ၢ် ကီၢ်ပယီၤဂ့ၢ်ဝီတၢ်တူၢ်မူတူၢ်ဒါကအိၣ်အဂီၢ် MAP ကရၢပှၤတီခိၣ်ရိၣ်မဲတၢ် Chris Garnett တဲဃာ်ဝဲန့ၣ်လီၤ. အခဲအံၤ တၢ်အိးထီၣ်တၢ်မူၤတၢ်ရၤအကျါ CHRO တၢၣ်ဃာ်တၢ်ဂ့ၢ်ခိၣ်သ့ၣ်တဖၣ်လၢအမ့ၢ် ပိာ်မုၣ်မိၢ်ဒၢ 7 လါတဂၤ တၢ်မၤတရီတပါအီၤလၢအဝၤအမဲာ်ညါတၢ်ဂ့ၢ်, ပှၤအဂၤ 10 တၢ်မၤသံအီၤတၢ်ဂ့ၢ်, လၢအကျါ 13 နံၣ်ပိာ်ခွါတဂၤဒီး ပှၤဟံးန့ၢ်တၢ်ကစီၣ်ဖိတဂၤပာ်ဃုာ် ပှၤဃိးဂၤတၢ်ဆၢဂ့ၤအစုလၢအချၢဒီးတၢ်ကူအကီၢ်တၢ်ဂ့ၢ်, ကလံၤကျါတၢ်ဒုးအပူၤ တၢ်ဆါဟံၣ်တဖျၢၣ်တၢ်ပညိၣ်ဒုးခးဝဲဒီး ကသံၣ်ပှၤမၤတၢ်ဖိလွံၢ်ဂၤ ဒီးပှၤဆါလွံၢ်ဂၤဘၣ်သံဝဲတၢ်ဂ့ၢ်, ခရံာ်ဖိတၢ်အိၣ်ဖှိၣ်သရၣ်တဂၤဒီး သရိာ်ပှၤမၤမူဘၣ်ဒါသၢဂၤတၢ်မၤသံဝဲတၢ်ဂ့ၢ်ဒီး ခရံာ်ဖိတၢ်ဘါယွၤသရိာ်တဖၣ် တၢ်ပညိၣ်ဒုးဃီၤဝဲတပယူာ်ဃီတၢ်ဂ့ၢ်တဖၣ် တၢ်ဖၢနုာ်ဃာ်ဝဲန့ၣ်လီၤ. လၢတၢ်ဂ့ၢ်တဖၣ်အံၤအကျါတနီၤန့ၣ် ပယီၤသုးဘၣ်မူဘၣ်ဒါတဖၣ်န့ၣ် တမ့ၢ်အသုးဖိတဖၣ်မၤဝဲဘၣ်န့ၣ် လၢအပူၤကွံာ်နံၣ်တဖၣ်အပူၤ ဂ့ၢ်လိာ်ဃာ်ဝဲန့ၣ်လီၤ. တၢ်အိးထီၣ်တၢ်မူၤတၢ်ရၤလၢကီၢ်တံၤမီလဲစတ့အပူၤန့ၣ်ဒ်သိးအံၤန့ၣ် လၢတၢ်ဃုထံၣ်န့ၢ်ပှၤကီၢ်ပယီၤဖိအဂီၢ် တၢ်တီတၢ်တြၢ်အပူၤ မ့ၢ်တၢ်ပနီၣ်လၢအရ့ဒိၣ်ဝဲအဂ့ၢ် MAP ပှၤတီခိၣ်ရိၣ်မဲတၢ် Chris Garnett တဲဝဲန့ၣ်လီၤ.